နီၤ, ဟဲလ့ထံၣ်. မၢလီၤ, မၢလီၤ ဒဲမုၣ်ကီး. ဒီးနီၤ ပလဲၤထီၣ်ဟးလၢထးခံဂၤယၤ, ပလဲၤဟးလိာ်ကွဲ. နဟးလဲၤဟးယၤဒဲမုၣ်ဧၢ. ကဲနီၤ မ့ၢ်တၢ်ပလဲၤဟီ စံၣ်လီၤဟီ. လဲၤ. မၤမ့ၢ်ချ့ဒၣ်လဲၤလီၤ. ဝဲ ထံၣ်လၢမုၣ်နီၢ်ခံဂၤဒီး အဘၣ်မဲာ်လီၤ. အဝဲနံၤညါဒုး တိၢ်လၢမုၣ်နီၢ်ခံဂၤဒုး ကဲထီၣ်ကဲထီၣ်ဝဲဒုး ဘၣ်ခိးကးတၢ်ဒ်ဧါ. အ့နီၤ, ထံၣ်လၢဖိသၣ်ခွါဂၤဒီး. အ့န့ၣ်, အလီၤအဲၣ်ညါနၤဧၢ. ဝဲ မုၣ်နီၢ်ခံဂၤလဲၤဖဲလဲၣ်, နသုကလဲၤဟးအီၤ, နသုသးကလဲၤဟးဖဲလဲၣ်. တအံၤကလဲၤဟးလိာ်ကွဲလၢတၢ်လူၢ်ခိၣ်ဧဲ. နဲမၤခွါကလဲၤဖဲလဲၣ်. ဒီးယဆိကမိၣ်ကလဲၤဟးလၢတၢ်လူၢ်ခိၣ်ယဲလဲၣ်. နသုဝဲမ့ၢ်သုလဲၤမၤတၢ်မ့ၢ်ယီၤ ယဆိကမိၣ်ယကလဲၤထီၣ်လဲကဲ ယဆိကမိၣ်လၢန့ၣ်, အိၣ်လၢဒၢးဒီးလဲတအိၣ်ဝဲဒီးကလဲၤထီၣ်လဲလၢန့ၣ်ကဲမး, ကလဲၤမဲာ်ညါဒီးပလဲၤဘၣ်ကီးဒီးမဲာ်ညါနီၤ, ပလဲၤဘၣ်ကီးဒ်သိးဒီးမဲာ်ညါ. ဒီးနဲဒၣ်နလဲၤပိာ်လီၤခံလၢနနီတဂၤန့ၣ်, နနီ, အဝဲဒၣ်ဒီးခွါမုၣ်နဲဒၣ်, နလဲၤထီၣ်လဲယဲန့ၣ် နသးထိးအိၣ်ဖိသၣ်ခွါန့ၣ်. ဒီးယလဲၤထီၣ်ဒီးယနီခံဂၤဒီး ယဟးတဂၤဒီးယဟးကျီတဘူၣ်ယဲၢ်ဘၣ်. မ့ၢ်လဲၤလဲၤဘၣ်ကီးခွါ. ဆ့ၣ်နီၤဖဲတၢ်လိၣ်လီၤအံၤ စးယါကဲကဲး, ပကန့ၣ် ထိးအိၣ်ပၠးနၤဖိသၣ်ခွါနီၤ. ခွါမုၣ် နဲဒၣ်က့ၤဆ့ၣ်နီၤဖဲနီၤ ယဲဒၣ်ယကအိၣ်လၢတီနီၤ, ယကအိၣ်တၢ်တီ, ပှၤထီၣ်ပှၤလဲန့ၣ်, ပှၤထီၣ်ပှၤလဲကဲ နီၤ, တၢ်ပိာ်ခွါ, ကွၢ်တဂ့ၤအီၤ အံၤ. ကွၢ်ဂ့ၤဝဲ, လီၤအဲၣ်ညါဒီး. ယဘၣ်ကးနၤယါနီၤ. ယကဲ. ညၣ်နမ့ၢ်အဲၣ်န့ၣ်, ယကးနၤလၢပှဲၤ ယမ့ၢ်ကးနၤ နထံဆး နကွၢ်မ့ၢ်ဂ့ၤန့ၣ်. ကွၢ်ဂ့ၤ. ကွၢ်ဂ့ၤန့ၣ်, အဲၣ်ဖိသၣ်ခွါလၢကီၢ်ချၢန့ၣ် ဂ့ၤမးနီၤ. ဝဲဒုး မ့ၢ်အဲၣ်ဒိးနၤဒုး, နဘၣ်လိၣ်မၤတၢ်နီတမံၤဘၣ်ဒီးနီၤနီၤ. လၢပှဲၤဝဲဒုး အိၣ်ဒီးမီၤကါဒီး တၢ်ဒုးလဲၤလၢပှဲၤဝဲဒုး, အိၣ်နအီၣ်နမံ နပာ်ကဲအီၣ်ခီနမံ, ပာ်ကဲအီၣ်ခီလီၤ လၢပှဲၤ, ဘၣ်လိၣ်ကိၢ်ဂီၤအိၣ်နီတမံၤဘၣ်နီၤ, ယၤ, မ့ၢ်ယကစးနၤန့ၣ်နီၤ. Hello, hello, နၢ်ဟူဧါ, အဝဲ ထိအိၣ်ဒီးနၤ ကန့ၣ်ကီလဲၣ်, ဆိကမိၣ်မး နချုးအချုးဘၣ်ကန့ၣ်မး, မ့ၢ်မ့ၢ်မ့ၢ်, ဒီးနမ့ၢ်ချုးဂီၢ်ဒီးတဲဒၣ်ပှၤထံၣ်ကထံၣ်သ့ယၤ, ဟါ အဒီးအဘၣ်နီတမံၤဘၣ်, ယဟဲထီၣ်ထိအိၣ်တၢ်တၢ်နၤဂီၢ်လဲၣ်, ယဟဲထီၣ်လၢတၢ်လူၤခိၣ်အံၤ, ယဟဲထီၣ်သၢဂၤမး လၢအဝဲဒၣ် ယကိးမုၣ်လၢဟံၣ်လ့ပူၤခံဂၤ ယဟဲထီၣ်, ပဟဲထီၣ်ထီၣ်လဲမးနီၤ, မုၢ်တၢ်တဲဒၣ်မုၢ်တကိးဟဲထီၣ်ကွၢ်တၢ်ဂီၤဖိဒံးဒၣ်လၢတၢ်ဂီၤပူၤမး, ဒီးအကန့ၣ်သၢ, နလဲၤဖံးတၢ်မၤတၢ် မိၣ်သးမံမိၣ်သးဂဲၤဒီး နမံအသ့မး ဘၣ်နီတမံၤဘၣ် လၢမဲာ်ချံဒီးကစဲးအိၣ်က့ၤနၤမးနီၤ, OK OK. ဒီးမုၢ်ခိးနီၢ်နီၢ်ဖဲနီၤ, နီၢ်နီၢ်ကလဲၤ ဟးတၢ်အီၣ်ခံဒံး, မ့ၢ်လီၤ. ဖိခွါ, နကဲ, ဟဲကွၢ်ဝဲယၤတၢ်လိၣ်သ့ၣ်, ဒီးတၢ်ဒီးအဆၢယၤလၢ ကီၤလၤဝါလဲၤလဲၤ နဖးကီၤလၤဝါဘၣ်မ့ၢ်ဧါ ဟဲကွၢ်ယၤသ့ၣ်. ဒီး ကီၤလၤဝါဒုးဖးဘၣ်ဝဲ, သ့ၣ်ညါ, နမ့ၢ်မၢပဖးနၤဒီးပကဖးမးနီၤ, သ့လီၤသ့လီၤ နမ့ၢ်မၢယၤန့ၣ်. ဖးနဖးမ့ၢ်ဘၣ်မ့ၢ်တၢ်န့ၣ် ဟဲဖးယၤဒ်မး. ဖဲလဲၣ်ဒၣ်, အကွဲးနၤ, ဒီးယမဲာ်ချံတၢ်ကပီၤဆဲး ခွါမုၣ်, အကွဲးတဲဝဲဒၣ် I love you တဲဝဲဒၣ်, အကွဲးတဲနၤမး, I love you so, အကွဲးတဲနၤယၤန့ၣ်န့ၣ်, I love you so မ့ၢ်အကဲမနုၤလီၤ. I love you so န့ၣ် တဲဝဲဒၣ် အအဲၣ်ဝဲနၤဒိၣ်ဒိၣ်မး တဲဝဲဒၣ်, အအဲၣ်ဝဲနၤဒိၣ် တဲဝဲဒၣ် I love you so, သ့ၣ်ညါမးနဖိသၣ်ခွါသ့ၣ်ညါယဲဘၣ်မး. မ့ၢ်ဘၣ်ယကးယနီၤ, နကးနီၤနီၤန့ၣ် I love you so တဲဝဲဒၣ်, မ့ၢ်ယၤနဒီးအိၣ်လံဧါန့ၣ်ဒၣ်, ဒၣ်ပဒီးအိၣ်ဒံးဘၣ်, နဒီးတအိၣ်ဒံးယဲ, မ့ၢ်ဧါ, ယဒၣ်ယဒီးတအိၣ်ဒံးယဲဘၣ်, နဒီးအိၣ်ဘၣ်ယဲလီၤ မ့ၢ်ကီတဲဒီးမုၣ်နီၤလၢ ယတဲဂၤန့ၣ် ယတခွါမုၣ်ဂီၢ်, ယတဲတၢ်ယတခွါမုၣ်, ယဆိကမိၣ်လၢ အချုးယၤန့ၣ်မး အတချုးဘၣ်မး ယတဲတၢ်လၢယတခွါမုၣ်န့ၣ်, ဒီးနခွါမုၣ်နတဲဒၣ်ဒီး လီၤအဲၣ်ဘၣ်ဘၣ်န့ၣ်ညါမ့ၢ်ဂ့ၤလီၤ. ဒီးမ့ၢ်ဝဲပဘၣ်, ဒီးတဲတၢ်လၢမုၣ်ခွါဒီးဘၣ်တဲတၢ်မ့ၢ်လီၤအဲၣ်ယဲယၤ ဒီး အဝဲဒၣ် နဒီမ့ၢ်တအိၣ်ဒံးဧါ, ပမိၣ်သးဒီလၢနၤန့ၣ် တဲတန့ၢ်အီၤ. န့ၢ်ဝဲဒၣ်မ့ၢ်တၢ် ဝဲဒၣ်ပဒိၣ်တၢ်ဂ့ၤဘၣ်စဲး, ပအဲၣ်ပှၤကဲနီတဂၤဘၣ်. ဒီးနဒိၣ်တၢ်ဂ့ၤတၢ်လဲၣ် မ့မ့ၢ်ယလၢယခွါယမဲာ်မး, ယဆိကမိၣ်မ့ၢ်လၢ အဝဲဒၣ် နမ့ၢ်တူၢ်လိာ်ယတၢ်အဲၣ်ဃီဒီး ယဆိကမိၣ်ယကပာ်ဒီကွၢ်လၢနၤယၤန့ၣ်မး. ပာ်ဒီယၤ, ပာ်ဒီနၤဘူၣ်ဧါ ဝဲဒၣ်ဒိၣ်တၢ်တဂ့ၤ. ဒီးအလိၣ်နီတမံၤလဲၣ်, ယကွၢ်မ့ၢ်ဂ့ၤန့ၣ် ယကွၢ်မ့ၢ်ဂ့ၤဘၣ်လံဒီး ယကွၢ်နၤဂ့ၤဒီး တဲနၤလိၤလိၤလီၤမး. ဒီးယတၢ်အိၣ်နီတမံၤဝဲကွၢ်, ယအိၣ်လၢယနီၢ်ခံဂၤဒီးယမိၢ်န့ၣ်, ယတၢ်တအိၣ်နီတမံၤဘၣ်, ပှၤအဲၣ်ယၤတကဲနီတဂၤ ယအိၣ်ဒီးဖိၣ်ဃဲဖိတဖျၢၣ်လီၤ. ဒီး နဒိၣ်တၢ်ဂ့ၤဝဲ နတၢ်တအိၣ်နီတမံၤနာ်သ့ၣ်ဒီး ပဝဲဒၣ်ပတကွၢ်လၢပှၤတၢ်အိၣ်, ပတကွၢ်လၢပှၤကျိၣ်အိၣ်စ့အိၣ်, ပကွၢ်ပညီလၢမၤလီၢ်ကီၢ်အီၣ်လၢဟါ ဖံးအီၣ်မၤအီၣ်မဲာ်ကဲန့ၣ်ဘၣ်လီၤ. နာ်သ့ၣ် အရ့ဒိၣ် အရ့အိၣ်တခါဒ်သိးလၢ နတၢ်မ့ၢ်အိၣ်ဒီးကဲလံ, အဂၤန့ၣ်တလိၣ်ဘၣ်မး, ကျိၣ်ဖိစ့ဖိတလိၣ်ဘၣ်, ဘၣ်နီတမံၤဘၣ်နၤလီၤန့ၣ်. ယတၢ်မ့ၢ်ဒ်လီၤအိၣ်, တၢ်အိၣ်နီတမံၤဧါ. အဘၣ်နီတမံၤဘၣ်, ယတဲလိာ်ကွဲနၤယၤန့ၣ်ဃီလီၤလီၤ. နာ်သ့ၣ်လၢယကးနတၢ်အဲၣ် မ့ၢ်နအဲၣ်ယၤကဲယၤ, ယကးကွၢ်နၤလိၤလိၤဒ်. ညၣ်အဲၣ်နၤကဲ, ယအဲၣ်နၤကဲ, အိၣ်ခိးယဘၣ်ကးယနီၢ်ဒိၣ်ဒံးမး, မ့ၢ်ယနီၢ်ဒိၣ်အဲၣ်ဒံး. ဒီးနမ့ၢ်တဲလၢနခိးကးလၢနနီၢ်ဒီး, တၢ်နနီၢ်, တမ့ၢ်နနီၢ်ဒီး အလိၣ်လၢနၤဒီး နမ့ၢ်တဲဒီးဝံၤဒီး ဖဲန့ၣ်န့ၣ် တမ့ၢ်နနီၢ်တၢ်အဲၣ်ဒီး. သ့မး, နက့ဒီး ယတူၢ်လိာ်မးနတၢ်အဲၣ်န့ၣ်, အဲၣ်ဒီးအဲၣ်ဒီး. အဝဲ မ့ၢ်ကန့ၣ်န့ၣ် နဟ့ၣ်ယၤတၢ်သူၣ်မံသးမံ တစဲးဖိကသ့ဧါ. နီၤ, ဟ့ၣ်တၢ်သူၣ်မံသးမံစဲးနီၤ. လၢဆၢတတၢ်ဒီး ကကွၢ်တၢ်နးသ့ဖိဝံပုၢ်မုၣ် ယၤလံ. အံၤ, သၢ. နဝဲဟဲက့ၤလံ, နဝဲဟဲက့ၤလံ. ယဟးကူ ဖိဝံပုၢ်မုၣ်ဝဲလီၤ. ဂၤချိးသ့ယၤလီၤလၢဆၢတတၢ်, ဖိနၤန့ၣ်ယလီၤ. ဒီး ယဖီၣ်ဟုဘၣ်နဒ့မုၣ်ယမၤဝဲဒၣ်, နတအိၣ်ဝဲလီၢ်ခံဒီး, နဒ့မုၣ်မ့ၢ်ယဟဲကွၢ် အတၢ်ဒီးဝဲဒၣ်ဝံၤဘျီဒီး ပတၢ်အဲၣ်ကဲထီၣ်သးမး ပအဲၣ်ဘၣ်လိာ်သးယဲၢ်ခံဂၤအံၤ, နီၢ်မ့ၢ်ယၤနီၢ်. မ့ၢ်ဝဲ. နတဲဘၣ်နနီၢ်ယဲၢ်. အမ့ၢ်နီၢ်, နတဲမးပှၤတၢ်န့ၣ်ယဲလီၤ, ပမ့ၢ်စးဝဲဒီး ပှၤတၢ်ပခွါယဲယၤ. ဟးကွၢ်သ့ပိာ်ခွါန့ၣ် ကတဲမ့ၢ်မ့ၢ်ဒံး. ဝ့ၢ်မၤယါလဲၣ်န့ၣ် နနီၢ်ကက့ၤတဲဝဲလၢနမိၢ်ဒီး. ဘၣ်နီတမံၤဘၣ်ယနီၢ်န့ၣ်, အမုၣ်နီၢ်ပှၢ်ယ့ၢ် အတၢ်န့ၣ်လီၤ, အသးဂ့ၤကတၢၢ်လီၤယနီၢ်န့ၣ် အဘၣ်နီတမံၤဘၣ်, က့ၤတဲဘၣ်ယမိၢ်, ဘၣ်တဲလိာ်ကွဲဒီးဝဲခီလီၤလီၤ, ဘၣ်လိာ်ကွဲဂ့ၤ, နက့ယကက့ၤဆိလီၤနီၤ. ပကထံၣ်သးလၢခံလီၤနီၤ. မ့ၢ်ဝဲနီၤ, အဲၣ်ဒိၣ်ဒိၣ်နီၤ. အဲၣ်ဒိၣ်ဒိၣ်လီၤ. ဟဲတၢ်သညါဖးမီၢ်ညါနၤ, န့ၢ်ဝဲလၢမုၣ်နီၢ်ဖိတဂၤ, သးခုဒိၣ်မးဝဲ, ယၤသ့ၣ်ယကက့ၤယဲလီၤ. ကဲနီၤ ဘၣ်ဂီၤနံၤဟါလၢအဂ့ၤ တမုၢ်ကိးဒံကိးဂၤနီၤ, တနံၤညါဃီဒီး ယလိာ်ကွဲ video တခါဒီး ယကွဲလီၤဝဲဒၣ်မုၣ်ကနီၤပှၢ်ဂၤအံၤ, မုၣ်ကနီၤပှၢ်ဂၤဒီး ယတၢ်လိၣ်လိၣ်ကဲထီၣ်ခါပှၤ ယဘၣ်လဲၤတမီၢ်ကီးဝဲနီၤ, ဘၣ်ဆၣ်နာ်က့တလိၣ်ဝဲနီၤ, ပကဘၣ်မၤဘၢဘၢနီၤ, နသ့ၣ်ဒီးတညါဃီဒီး တတဲအါတဲဂီၢ်လီၤဝဲနီၤ, လၢဒီပုၢ်ဝဲၢ်ကွၢ်ယတၢ်မူခရံာ်ဖိလီၤအဲၣ်ကိးဒံကိးဂၤနီၤ, စံးဘျုးဒီပုၢ်ဝဲၢ်တလၢတကၠီဘၣ်နီၤ, ဒီးယပရံသးဖိလၢလီၤအဲၣ်ကိးဒံကိးဂၤနီၤ, ယစံးဘျုးသုတလၢတကၠီဘၣ်, ဘၣ်အဝဲဒၣ်လၢတညါဃီဒီးကတဲဂ့ၤနီၤ, ဒီပုၢ်ဝဲၢ်ကိးဒံကိးဂၤ ကအိၣ်မုာ်ဆိးပၢၤနီၤ, အဝဲဒၣ် မၤန့ၢ်အီၣ်ကဲခူၣ်သ့ဘၣ်ဃး မၤသ့အီၣ်လွဲၢ်ကိးဒံကိးဂၤ ဒီးယွၤလၢသ့တၢ်ခဲလၢာ်ကဆိၣ်ဂ့ၤဒီပုၢ်ဝဲၢ်လၢဟံၣ်ဖိဃီဖိ ကိးဒံကိးဂၤဒဲးန့ၣ် မ့ၢ်တၢ်စံးဘျုးဒီပုၢ်ဝဲၢ်လၢယသးဒီဖျၢၣ်စ့ၢ်ကီးလီၤ. Bye bye.